စဝၤဒံခး ဂီၤနံၤဟါလၢအဂ့ၤ FC လီၤအဲၣ်ကိးဂၤနီၤ, ကဲတနံၤညါအံၤ ဘၣ်ဃးဒီးယဟဲ တဲလီၤတၢ်ဒိတၢ်တဲာ်တစဲးဖိနီၤ, တၢ်ဒိတၢ်တဲာ်အဝဲမၤသးဒ်လဲၣ်, ဒ်သိးလၢအဝဲ တၢ်ခဲလၢာ်န့ၣ် တၢ်လၢနီၢ်ခိၣ်ချၢအံၤ, နီၢ်ခိၣ်ချၢတဘ့ၣ်အံၤ တၢ်ကဟဲပာ်လီၤတၢ်န့ၣ် အိၣ်ကိးမံၤကိးစ့အခိၣ်ဃိန့ၣ်, တၢ်ခဲလၢာ်န့ၣ် တၢ်အိၣ်ကိးမံၤကိးမံၤန့ၣ်, တၢ်အါမံၤအါမံၤအခိၣ်ဃိန့ၣ်, တၢ်တခါတခါန့ၣ် တဒ်သိးဘၣ်အခိၣ်ဃိန့ၣ် ယကဟဲတဲပျးတမူတကိးနီၤ, ဒ်သိးလၢတၢ်ဒိတၢ်တဲာ်ဘၣ်မတၤဒ်လဲၣ် ကစၢ်ယွၤဂ့ၤဂ့ၤ ခိၣ်ကစၢ်ကျီဂ့ၤ အတ့လီၤဝဲ နီၢ်ခိၣ်တဘ့ၣ်အခိၣ်န့ၣ်, တၢ်အါမံၤအါမံၤလၢအဝဲ ပမ့ၢ်တဲအဒိဒ်လဲၣ် တၢ်ကူၣ်အိၣ်ကိးမံၤန့ၣ် ကအိၣ်လဲၣ် တၢ်ကူၣ်ဘၣ်ကူၣ်သ့အိၣ်နီၤ, တၢ်ဃုဃါအိၣ် တၢ်လၢအဂၤဒီးအိၣ်နီၤ, တၢ်ကအိၣ်ဒ်သိးလၢအန့ဆၢၣ် ထးမဆၣ်ပှၤကိးဝဲ တၢ်ကျါသ့ၣ်ကအိၣ်ကိးမံၤကိးစ့လီၤနီၤ. တၢ်နံၤညါယဟဲတဲပျးလီၤ တၢ်ဒိတၢ်တဲာ်ဘၣ်ဃးဒီးလၢအဝဲ တၢ်ခဲလၢာ်လၢ နသ့တၢ်အဝဲန့ၣ် မုၢ်တနံၤန့ၣ် နဘၣ်က့ၤဒီးတၢ်အဝဲန့ၣ်လီၤ. နမၤတၢ်သ့တၢ်ယါန့ၣ် မုၢ်တနံၤန့ၣ် နမ့ၢ်သံနာ်က့ၤ နကဘၣ်သံဒံးအဝဲနီၤ. ကဲမုာ်တၢ်ဒုးမ့ၢ်ဝဲနီၤ, တမူတကိး ပကလဲၤကနၣ်ဘၣ်တကိးနီၤ. အအံၤ တမူတကိးကိးဂၤနီၤ, ဘၣ်ဆၣ်ဒီး တၢ်နီၢ်ခိၣ်ချၢဂိၢ်တၢ်ဟဲတ့လီၤဝဲန့ၣ် ယဟဲတဲပျးတၢ်နံၤညါဘၣ်ဃးဒီးဒ်သိးလၢ ပှၤဒွးတၢ်နီၤ, တၢ်ဒိးတၢ်ဒွးတၢ်တခါန့ၣ်နီၤ, တၢ်ဒွးဒုးအိၣ်အမျိုးမျိုးနီၤ, ဘၣ်ဆၣ်လၢပှၤနာ်လီၤန့ၣ်အိၣ်က့ၤ တနာ်အီၤဒီးအိၣ်က့ၤနီၤ, ပှၤလၢအနာ်အီၤကျါဖးမးန့ၣ် လဲၤဒွးတၢ်ကိးမုၢ်နံၤလီၤနီၤ, ကိးဘျီဒံးလီၤနီၤ, ပှၤလၢတနာ်အီၤတကျါဒီး တနၢ်ဃုာ်ဝဲဘၣ်. ဘၣ်ဆၣ်ဒီးအနၢ်ဃုာ်တနၢ်ဃုာ်ဝဲ ယတဲဝဲ ယကဟဲတဲပျးလီၤတနံၤညါအံၤ, မ့မ့ၢ်ဒီးလၢပှၤအဲၣ်ဒိးလၢဝဲ သ့ၣ်ညါတၢ်ဂ့ၢ်တၢ်ကျိၤလၢ ပှၤဒွးတၢ်နီၤ, တၢ်န့ၣ်အဟဲလၢ အအိၣ်ပာ်အခါတမ့ၢ်ဧါ, ဟဲပာ်လၢမိၤစိၤပာ်စိၤလၢခံလၢပျၢၤဖးယံာ်ဖးယံာ်လံနီၤ, ကယံာ်ကယံာ်လံအခိၣ်ဃိန့ၣ် အဝဲအိၣ်လီၤတဆီဝဲတဆီဆီဆီ တၢ်မ့ၢ်သး, ပမ့ၢ်တဲလိၤတၢ်ဒွးဒ်လၢသူခံသူလၢ်န့ၣ်ဒုး အသူပူၤဒုးပတဲတမုာ်ဘၣ်နီၤ. ဒွးသံလၢသံ ဒွးတမူတမူ, တၢ်မ့ၢ်သးအခါဒ်လီၤမၢ်ဝဲတနီၤနီၤ, အလီၤမၢ်ဝဲန့ၣ် လၢအခိၣ်ထံပတဲ မ့မ့ၢ်ကနဲကၠီနာ်က့ လၢအခိၣ်ထံတလိၣ်န့ၣ် အလီၤမၢ်ကွံာ်လံ အအိၣ်တီၢ်ကျါဒ်အ့ၣ်ဆံၣ်တၢ်နီၤ, အအ့ၣ်ဆံၣ်နာ်က့ အဘၣ်တနီၤန့ၣ်နီၤ. တမူတကိးနီၤ, ဘၣ်ဃးလၢပှၤဒွးတၢ်န့ၣ် ပှၤဒွးတၢ်သ့န့ၣ် မုၢ်တနံၤန့ၣ် အဘၣ်သံလဲၣ်, အဝဲအဒွးတၢ်သ့လီၤအခိၣ်ဃိန့ၣ် ကဲယဟဲတဲပျးတမူတကိးကဲနီၤ. ယကတဲယၤလဲၣ် လၢခံလၢပျၢၤန့ၣ် ပှၤကညီန့ၣ် အိၣ်လၢကၠီၤလိကၠီၤပၤလဲၣ်လဲၣ်လီၤ. ကၠီၤလိကၠီၤပၤမ့ၢ်အိၣ်န့ၣ် အခီၣ်ထံးန့ၣ် ကဘၣ်အိၣ်လၢအပျဲၢ်လၢအဒိၣ်ဒိၣ်ထီထီနီၤ. ပှၤကိးဝဲဝဲ မူယံမၢ်ယံနီၤ လၢပယီၤဃီနီၤ, လၢပှၤကညီဃိ မ့ၢ်တုၤဝဲ အသ့တၢ်ဘၣ်တၢ် ပကတဲယၤန့ၣ်နီၤ, တၢ်လၢကစီၤပၤန့ၣ် မ့ၢ်ကိးပှၤညီတဂၤန့ၣ် အသ့တၢ်ဘၣ်တၢ်လဲၤလၢအိၣ်ခီၣ်ထံးန့ၣ်, ဒ်သိးလၢပှၤကူၣ်တၢ်ကူၣ်ဘၣ်ကူၣ်သ့အိၣ်, ဒ်သိးလၢပှၤသ့ ပှၤမၤတၢ်သ့နီၤ ပကတဲယၤနီၤ, ပှၤလၢခိၣ်နူာ်ခိၣ်သၣ်အိၣ်, ပှၤလၢဂ့ၢ်ကြဲးအတၢ်ဘၣ်, ပှၤလၢအသ့ၣ်ညါတၢ် ပှၤတဖုညါန့ၣ် အန့ၣ်မး ကစီၤပၤန့ၣ် ကိးဟ့ၣ်အိၣ်လၢအခီၣ်ထံးနီၤ. မ့မ့ၢ်ဒ်သိးလၢပဝဲဒုး အတညီဘၣ်မးနီၤ, ဘၣ်မတၤဒ်လဲၣ် ပတသ့တၢ်နီတမံၤနီၤ, အိၣ်ဝဲပတဲဒၣ်သ့ဒိၣ်ဒိၣ်ဆံးယါဒီး ကစီၤပၤတကိးဝဲဘၣ်မး, ကစီၤပၤမ့ၢ်ကိးဒီး ပှၤကညီလၢအထံဆး, ပှၤကညီလၢအသ့ၣ်ညါတၢ်, ပှၤကညီလၢတၢ်ကူၣ်ဘၣ်ကူၣ်သ့အိၣ်, ပှၤကညီလၢအကျၢၤတၢ်, ပှၤကညီဖျိလံာ်ဖျိလဲၢ်တၢ်ကျါန့ၣ်နီၤ, ကစီၤပၤကကိးဝဲ. အဃိသတးန့ၣ် အသ့တၢ်ဘၣ်တၢ် မုၢ်တနံၤန့ၣ် ကစီၤပၤအပျဲၢ်ကျါန့ၣ်ဒီး အသ့တၢ်န့ၣ်အမံၤဒိၣ်အိၣ်တဂၤ, အသ့လၢအဝဲဒ်သိးလၢ အကွၢ်တၢ်အဒွးတၢ်ဘၣ် ပှၤတဂၤန့ၣ် အကွၢ်တၢ်အဒွးတၢ်ဘၣ်အခိၣ်ဃိန့ၣ် ပကတဲယၤလဲၣ်, ဒ်သိးလၢပှၤကညီတဂၤန့ၣ် ဟဲထံၣ်ဂီၤန့ၣ် တလိၣ်စၢ်မုၢ်နံၤမုၢ်သီဘၣ်. အဝဲကွၢ်လီၤထံၣ်ဂီၤန့ၣ် န့ၣ်ပှၤတဂၤန့ၣ် မၤသးကန့ၣ်ကန့ၣ် အသူၣ်သးမၤသးကန့ၣ်ကန့ၣ်ကန့ၣ်, တထံၣ်ဂီၤန့ၣ် အတပြံဘၣ်ဒီး အတၢ်ကွၢ်န့ၣ် အဘၣ်ကိးထံၣ်, ပှၤတဂၤန့ၣ်သ့မီၢ်န့ၣ်ညါ ဘၣ်ဆၣ်ဒီးအသ့တလၢအခိၣ်ဃိန့ၣ် မုၢ်တနံၤန့ၣ် ဘၣ်မတၤဒ်လဲၣ်, အအိၣ်ဒီးအသ့တလၢန့ၣ် အတဲတၢ်ကိးမုၢ်ဆ့ၣ်ဟးဂီၤန့ၣ် ပှၤကညီန့ၣ်ကအိၣ်ဒီး အလၢပှဲၤတအိၣ်နဂၤန့ၣ် အိၣ်လၢအကမၣ်ကအိၣ်နီၤ. အဃိသတးန့ၣ် အဝဲအတၢ်စံးကတိၤကိးမုၢ်ဆ့ၣ်ဟးဂီၤန့ၣ် တမ့ၢ်လၢအတဲတၢ်တဘၣ်မ့ၢ်န့ၣ် အတဲဘၣ်. အိၣ်လၢအတၢ်ထူၣ်ဖျဲးလီၤပှ့ၤဒ်န့ၣ် အစံးကတိၤဝဲဒၣ်န့ၣ် အဝဲ အယၤလဲၣ် အတၢ်ဃိထူၣ်ဖျဲးလီၤပှ့ၤနီၤ. တၢ်ကျါန့ၣ် ပမ့ၢ်တဲဒိန့ၣ် အဝဲအတၢ်ဃိထူၣ်ဖျဲးဝဲဒၣ် မ့ၢ်ဘၣ်လၢပှၤလၢအဂၤအလိၤခံလိၤဒုး ပတတဲဘၣ်. အတဲထီၣ်တၢ်ဒီးကဘၣ်ဖုးဝဲလၢအဝဲကစီၤပၤအဖိမုၣ်ကဒါန့ၣ် တမ့ၢ်လၢအလဲၤတဲကစီၤပၤဘၣ်. အတဲဝဲဖဲအဝဲ အအိၣ်အဘၣ်တကိးဒ်သိးလၢပှၤတၢ်ကူၣ်ဘၣ်ကူၣ်သ့အိၣ် ပှၤခိၣ်နူာ်ခိၣ်သၣ်အိၣ် ပှၤသ့လံာ်သ့လဲၢ်အကျါန့ၣ်လီၤ အိၣ်ဖဲန့ၣ်လီၤ. အသီၣ်ထီၣ်ဒ်လဲၣ်တဲဝဲ, တကိး နကွၢ်ဒ်န့ၣ်တယၤန့ၣ် ကစီၤပၤဖိမုၣ်န့ၣ်ဟဲလံတယၤ, ဘၣ်လီၤ အတကိးကးတၢ်န့ၣ် န့ၣ် ကစီၤပၤဖိမုၣ်န့ၣ်တဲဝဲ, နကွၢ် အကံၢ်အဂီၤန့ၣ် အမၤသးအပူၤပာ်မၤသးယၤန့ၣ်, အလံၣ်ပၢ်ခိၣ်န့ၣ် အိၣ်လၢအမဲာ်သူတပဲၢ်ဖိတဲဝဲ. ဒီးမ့ၢ်ဝဲလဲၣ်တကိး, ဘၣ်ဆၣ်ပဒိးတၢ်သ့တဂၤန့ၣ် အမံၤလၢကၤလံၤတၤသၣ်နီၤ. ပှၤလၢအသ့တၢ်မူကီးတဂၤန့ၣ် သ့တၢ်ဘၣ်တၢ်ကွၢ်တၢ်လၢပှဲၤအဝဲ ဒွးတၢ်ဘၣ်ခဲလၢာ်န့ၣ် ကၤလံၤတၤသၣ်မံၤ. အတကိးတဲမ့ၢ်ဝဲလဲၣ်တကိး မ့ၢ်တဲဝဲ, နကွၢ်ပူၤဘၣ်ယၤတပြံဘၣ်တဲဝဲ ဒီးယတၢ်ဒွးန့ၣ် အိၣ်ကိးထံၣ်တဲဝဲ. အတဲဖုးဝဲယၤန့ၣ်နီၤ ထးခိၣ်ယဲထူၣ်ဖျဲးလီၤနီၤ. အဃိသတးန့ၣ် တၢ်ခိၣ်ထူၣ်ဖျဲးန့ၣ် မၤဘၣ်တၢ်ထူၣ်ဖျဲးအလံဒီး ပသ့ၣ်ညါဘၣ်နီၤ. တၢ်မ့ၢ်သ့ၣ်ညါဖဲ အဝဲအတကိးကျါန့ၣ်လီၤ. အိၣ်ယံာ်ယံာ်ယံာ်န့ၣ် အဝဲတၢ်လၢတၢ်ကတိၤန့ၣ်မၤသး တထံၣ်ဒီးအါတၢ်တဖျၢၣ်အါဖျၢၣ် အါဖျၢၣ်အါဖျၢၣ်အါဖျၢၣ်န့ၣ် လဲၤနၢ်ဟူလၢကစီၤပၤနၢ်ကူပူၤန့ၣ် လဲၤနၢ်ဟူလၢကစီၤပၤနၢ်ကူပူၤဘျီန့ၣ် ကစီၤပၤစံးအီၤ, အဝဲမုၢ်တဂၤလဲၣ်, တဲလၢယဖိမုၣ်န့ၣ် အလံၣ်ပၢ်ခိၣ်န့ၣ် အိၣ်လၢအမဲာ်သူတပဲၢ်န့ၣ် ဒီးပှၤအိၣ်ဖဲလၢ်ကျါန့ၣ်တဲထီၣ်, ပှၤအဂၤအိၣ်ဧါဝဲ ကစီၤပၤ, အအံၤမ့ၢ်အိၣ်ဝဲနခီၣ်ထံးဝဲ, ပှၤလၢအကွၢ်တၢ်ယူၤ ကွၢ်တၢ်ယူၤ ကွၢ်တၢ်ဘၣ်န့ၣ် အိၣ်ဝဲကၤလံၤဒၤသၣ်လီၤမး. အီၤနၤလီၤဧါ ကၤလံၤဒၤသၣ်, အတမ့ၢ်ဝဲကၤလံၤဒၤသၣ် ယကတဲဘၣ်နၤဒံး, ပှၤကညီနၤဒုး ယကတဲနၤ, ဒ်သိးလၢယဖိမုၣ်န့ၣ် လၢအိၣ်ဖျဲၣ်လီၤခါန့ၣ်, အနီၢ်ဆံးခါန့ၣ် ပှၤတထံၣ်နီတဂၤဘၣ်. ပှၤထံၣ်တၢ်ယၤတဂၤလီၤ. ပှၤလၢဂၤလဲၤထံၣ်န့ၢ်နီတဂၤဘၣ်. ပှၤထံၣ်တၢ်ယၤတဂၤဒီး ပှၤဟံးအိၣ်ဖျဲၣ်ဒၣ် အဝဲပကကိးဒ်လဲၣ် ဝန်းစွဲနီၤ လၢပယီၤဝဲနီၤ, တၢ်တဂၤန့ၣ်လီၤ. အအံၤဒီးအလံၣ်ပၢ်ခိၣ်သူန့ၣ် ပှၤသ့ၣ်ညါဒၣ်န့ၣ်ယၤတဂၤလီၤ. နဝဲန့ၣ် နဟဲအိၣ်ဒီးယၤ လၢခံဒံးနီၤ, လၢယဖိမုၣ်အိၣ်ဖျဲၣ်ခါနဟဲဘၣ်ဒံးဘၣ်. အံၤဖဲနမံၤဒိၣ်သၣ်ဒိၣ်ဝဲ နဟဲတုၤဝဲအခါအံၤန့ၣ်, ယဖိမုၣ်န့ၣ် အလံၣ်ပၢ်ခိၣ်သူန့ၣ် နလဲၤသ့ၣ်ညါဒ်လဲၣ်. နၤဒုး ယတၢ်ဆိကမိၣ်နီၤ ကစီၤပၤတဲလီၤနီၤ, ယတၢ်ဆိကမိၣ်မ့ၢ်ကမၣ်ဘၣ်ဒုး နၤဒုးနမၤဝဲယဖိမုၣ်န့ၣ် ကစီၤပၤန့ၣ်ထံၣ်ဂီၤလၢအဝဲ ကစီၤပၤဆိကမိၣ်ဝဲထံၣ်ညါပီၣ်ကန့ၣ်လီၤနီၤ, ကစီၤပၤတဲထံၣ်ဂီၤလၢအခိၣ်ထံးထံၣ်ဂီၤလီၤ. နကဘၣ်မၤဝဲယဖိမုၣ်တဲတဲလီၤ ကၤလံၤဒၤသၣ်နၤအံၤ, ဘၣ်မတၤဒ်လဲၣ် ယဖိမုၣ်န့ၣ် အလံၣ်ပၢ်ခိၣ်သူန့ၣ် ပှၤတသ့ၣ်ညါနီတဂၤ သ့ၣ်ညါယၤတဂၤလီၤ. နဝဲနလဲၤထံၣ်ယၤလဲၣ်. အဝဲတဲဝဲကစီၤပၤတမ့ၢ်ဘၣ်ဒီး ယကွၢ်ဒီးအကံၢ်အဂီၤဒီး နဖိမုၣ်န့ၣ်ဒိၣ်တၢ်န့ၣ် အပူၤပာ်မၤသးယၤန့ၣ်ဒီးအဝဲ ဒ်သိးလၢအဝဲ အလံၣ်ပၢ်ခိၣ်သူန့ၣ် ကဘၣ်အိၣ်တပဲၢ်မးယၤန့ၣ်မး အတမ့ၢ်ဘၣ်. ကစီၤပၤန့ၣ် တထံၣ်လီၤအလီၢ်လီၤလီၤ တၢ်လၢကစီၤပၤမ့ၢ်အိၣ် နမၤတန့ၢ်ဘၣ်တၢ်မ့ၢ်ယၤ ပှၤဒိၣ်စိဝဲ ပကတဲယၤန့ၣ်လီၤ. အဝဲပၢထံပၢကီၢ်ဒိၣ်စိဝဲအခိၣ်ဃိန့ၣ် တဲတထံၣ်တထံၣ်လီၤ. တမ့ၢ်ဘၣ် ယဖိမုၣ်ဒီးအိၣ်ဒီးယၤကိးမုၢ်ဆ့ၣ်ဟးဂီၤဒ်လီၤ အိၣ်ဖဲလဲၤလဲၤထီၣ်ထီၣ်က့ၤက့ၤဟးဟးဖဲလီၤ. အလံၣ်ပၢ်ခိၣ်သူပှၤသ့ၣ်ညါနသ့ၣ်ညါ နမၤဝဲယဖိမုၣ်နၤအံၤ တဲမ့ၢ်လိၣ်. စီၤပၤ ယတမၤနဖိမုၣ်မး တၢ်မ့ၢ်ယၤယကွၢ်ဘၣ်ယၤန့ၣ်လီၤ. တၢ်အဃိသတးန့ၣ် တၢ်လၢထးခိၣ်န့ၣ် မ့ၢ်ထူၣ်ဖျဲးအီၤဖုးန့ၣ် ဘၣ်ဘၣ်သ့ၣ်ဒီးအဝဲ အဘၣ်အိၣ်အကမၣ်အိၣ်နီၤ. တၢ်မ့ၢ်သးအတဲဂ့ၤလီၤ အထူၣ်ဖျဲးတခါန့ၣ် အဝဲလဲၤဘျးသးလၢဝဲကစီၤပၤဖိမုၣ်လိၤဘျီန့ၣ် တညီလၢအဂီၢ်ဘၣ်နီၤ ပကတဲယၤန့ၣ်လီၤ တမူတကိးနီၤ. အတမူတကိးဒီးကနၣ်ဝဲဒ်သိးလၢတၢ်ကစီၣ် ယတဲလီၤ တၢ်ဒိးတၢ်တဲာ်တခါဒီး တမူတကိးကနၣ်ပျၢ်က့ၤ အဝဲတမူတကိးဒီးဒ်သိးလၢအဝဲပဲာ်ထံနီၤဖးပျၢ်က့ၤနီၤ. ပဲာ်ထံနီၤဖး မၤသးဒ် အကမၤသးယါကလဲၤသးနီၤ, အမ့ၢ်ဧါတမ့ၢ်ဘၣ်န့ၣ် တၢ်မ့ၢ်တၢ်လၢပျၢၤလံန့ၣ် ဟဲက့ၤတဲပျးတဝီလီၤနီၤ. အိၣ်ဃ့တဘျီညါန့ၣ် မၤဘၣ် တၢ်လၢကစီၤပၤမ့ၢ်အိၣ် နသ့ၣ်ညါတၢ်လီၤ အတၢ်ကလုၢ်လီၤဘျီန့ၣ် လီၤလီၤ. ဟဲအံၤကၤလံၤဒၤသၣ် နလိၣ်တဲအါတၢ်နီတဖျၢၣ်ဘၣ်နၤအံၤ, နတဲနာ်က့ၤ မတဂၤမး အဝဲတနာ်အီၤနၤဘၣ်. နလဲၤတဲဆွံဒီးသၣ်မံညီၤက့ၤမး အဝဲတနာ်အီၤနၤဘၣ်. ပကတဲယါန့ၣ် တၢ်ယဖိမုၣ်ဧၢ အိၣ်ဖျဲၣ်လီၤခါ ပှၤထံၣ်တၢ်ယၤတဂၤလီၤဧၢ. အလံၣ်ပၣ်ခိၣ်သူဒီး ပှၤတသ့ၣ်ညါနၤ နအိၣ်, နဝဲဒီး နမ့ၢ်ပှၤကညီဖဲအံၤဒီး နအိၣ်တခိၣ်အိၣ်လၢတၢ်ချၢဒီး တၢ်မ့ၢ်နမံၤဒိၣ်ဒီး ယကိးနၤ နဟဲအိၣ်ဒီးယၤ. အအံၤဒီး နထံၣ်လၢယဖိမုၣ်န့ၣ် အလံၣ်ပၣ်ခိၣ်သူဒီး နမၤဝဲယဖိမုၣ်နၤ နပှၤကညီတဂ့ၤဘၣ်. နမၤအၢမၤသီယဖိမုၣ်. တထံၣ်ဃီလၢအဝဲကစီၤပၤန့ၣ် ဆီၣ်ဝဲထံၣ်ဃီနီၤ, ဆီၣ်လၢတၢ်အၢတၢ်သီလၢာ်လီၤ. အဝဲဃိဒုဒီး တဲဝဲလိၤလိၤ ကစီၤပၤ, ယဟဲအိၣ်န့ၣ်နၤ ယဟဲအိၣ်ယိယိဘျၢဘျၢလီၤ, ယမၤလၢအဂ့ၤဝါဝါလဲၤလဲၤလီၤ. တၢ်ဆိကမိၣ်လၢအအၢအသီ, တၢ်ဆိကမိၣ်လၢတဘၣ်ဘၣ်, ဒ်သိးလၢတၢ်ဟူးတၢ်ဂဲၤလၢအတဘၣ်ပူၤဘၣ်ကျဲၤဘၣ်န့ၣ် ယတမၤနီတဘျီဘၣ်. ယဟဲအိၣ်ဒီးနၤ ယယိယိဘျၢဘျၢလီၤ. ကစီၤပၤဧၢ, တဲဖဲကတဲန့ၣ် ကစီၤပၤတနာ်အီၣ်ဝဲဘၣ်. တမူတကိးနီၤ, ကစီၤပၤတနာ်အီၣ်ဝဲဘၣ်. မ့မ့ၢ်ကဲနသုနာ်က့ၤ နသုကနာ်အီၣ်က့ၤဧါ. တၢ်အတထံၣ်ဒီးမဲာ်သၣ်နီၤ, အထံၣ်ဝဲအနီၢ်ကစၢ်ဒ်န့ၣ်လီၤဒီး အလံၣ်ပၣ်ခိၣ်သူန့ၣ် အဝဲသ့ၣ်ညါဒ်လဲၣ်. ဘၣ်ဆၣ်ဒီး ပမ့ၢ်ကွၢ်တထံၣ်ဒီး ကၤလံၤဒၤသၣ်ဒ်တမ့ၢ်လၢအကစၢ်ထံၣ်က့ၤဘၣ်, တၢ်မ့ၢ်ဒၣ် အတၢ်ဒွးပူၤဒီး အတၢ်ဆိကမိၣ်နီၤ ဒီးအတၢ်ဒွးပူၤအဝဲအမံၤသၣ်ဒိၣ်ဃိန့ၣ် ပှၤဝဲန့ၣ် လၢတၢ်တပၤန့ၣ်ဒီးအဝဲ ပကတဲယၤလဲၣ်နီၤ, အဝဲအသ့မုၢ်နီၢ်မးန့ၣ်, အဝဲမၤဘၣ်မုၢ်နီၢ်န့ၣ် အဝဲသ့ၣ်ညါခဲလၢာ်အခိၣ်ဃိန့ၣ် အဝဲတဲဝဲဘၣ်ကန့ၣ်လီၤ. အဂၤဖးဒိၣ်တအိၣ်ဘၣ် မ့ၢ်လၢအလဲၤမၤဝဲကစီၤပၤဖိမုၣ်တမ့ၢ်ဘၣ်. ဘၣ်ဆၣ်ဒီး တၢ်လၢကစီၤပၤလဲၣ်တထံၣ်တထံၣ်ဒီးန့ၣ် ပမၤတသ့ဘၣ်. တၢ်လၢခံလၢပျၢၤလံအိၣ်ဘၣ်လၢညါလံနီၤ. ကစီၤပၤတၢ်ကလုၢ်မ့ၢ်လီၤဒီး သံလၢသံ, သံလၢသံ, တမူလၢတမူနီၤ. ပကတဲယၤန့ၣ်နီၤ. တမူတကိး ပကတဲယၤ ကးထီၣ်န့ၣ် တဘျီညါန့ၣ် ကစီၤပၤတဲလီၤလီၤ. ကၤလံၤဒၤသၣ်ဧၢ, နတဲဖဲကတဲန့ၣ်ဒီး ယတနာ်နၤဘၣ်. နၤဒ်နမၤဝဲယဖိမုၣ်တဲတဲကဲ, ယပျဲၢ်ယဘီၣ်လၢအိၣ်လၢယခီၣ်ထံး, ဒိၣ်ဒိၣ်ထီထီကိးဂၤကိးဂၤ နသုဟဲက့ၤဖီၣ်လီၤကၠီန့ၣ်, ကးထီၣ်န့ၣ်မုၢ်တနံၤညါ ကၤလံၤဒၤသၣ်အံၤ ပှၤကညီတဂ့ၤဘၣ်, အမၤဝဲယဖိမုၣ်, ဖီၣ်စၢၤတဲဝဲ, ဖီၣ်စၢၤလီၤဝံၤလီၤ လဲၤမၤသံကွံာ်တဲဝဲ. မၤဘၣ် ကစီၤပၤတၢ်ကလုၢ်လီၤဘျီဒီး အိၣ်မ့ၢ်ဘူၣ်ဘၣ်ဒီးအိၣ်ယၤန့ၣ်, မ့ၢ်တဲလီၤနၤယဲ နဘၣ်လဲၤမၤသံလီၤ. နမ့ၢ်တလဲၤမၤသံဘၣ်ဒီး နၤဒီး ပကမၤကဒါနၤ, ကစီၤပၤတၢ်ကလုၢ်လီၤကဒါလၢနၤဒ် အဝဲန့ၣ် ဝံၤလံ, မ့ၢ်ယၤ, ကၤလံၤဒၤသၣ်သံဆူဝဲလၢအဝဲ ပှၤမၢလဲၤမၤတၢ်ကလဲၤမၤတဘူၣ်ဝဲဒီး အဝဲကသံဆူန့ၣ်, တၢ်ကစီၤပၤ အဝဲ အတၢ်ကလုၢ်လီၤလံနီၤ. အဃိသတးန့ၣ် မၤတဘၣ်ဝဲ, ကးထီၣ်ဖဲန့ၣ်ဘျီဒီး ဖဲန့ၣ် ဖဲအသကိးအခၢၣ်သးန့ၣ် အခိၣ်နူာ်ဂံၢ်အိၣ်တဂၤ အဝဲဒီး ပှၤကညီကၤလံၤဒၤသၣ်ဒီး အကဘၣ်သံခီလီလီၤဒီး ကၤလံၤဒၤသၣ်အံၤ ပှၤကညီတၢ်ကူၣ်ဘၣ်ကူၣ်သ့ဂ့ၤဒီဂၤညါဒီး ကဘၣ်သံခီလီလီၤဒီး ယမ့ၢ်တကဲန့ၢ်ဝဲဒီး ပှၤဝဲဒီး တညီဘၣ်, အကသံခီလီ. ကၤလံၤဒၤသၣ်အတဲဒၣ်တၢ်မ့ၢ်တၢ်တီ ကၤလံၤဒၤသၣ်တလဲၤမၤဝဲကစီၤပၤဖိမုၣ်ဘၣ်. ပှၤကညီတၢ်ကူၣ်ဘၣ်ကူၣ်သ့အိၣ်, ဒီးတၢ်ကူၣ်ဘၣ်ကူၣ်သ့အခိၣ်ဃိန့ၣ် အဝဲအသ့ၣ်ညါဝဲ, ပှၤကညီန့ၣ် အမၤသးဒ်လဲၣ်, ပှၤကညီဟဲထီၣ်တဂၤန့ၣ် အမၤသးဒ် အသူၣ်သးမၤသးဒ်လဲၣ်, ပှၤကညီတဂၤန့ၣ် အအိၣ်ဖျဲၣ်လီၤအခါယၤန့ၣ် အကက့ၤဒၣ်အခါယၤန့ၣ် အဝဲသ့ၣ်ညါလၢာ်အခိၣ်ဃိန့ၣ် ပှၤယသကိးကၤလံၤဒၤသၣ်ဒီး ယမ့ၢ်တကဲန့ၢ်ဝဲဒီးဘၣ်ဒီးပှၤဒီး ကဘၣ်သံလၢကစီၤပၤတၢ်ကလုၢ်လီၤ. တထံၣ်ဃီလီၤ အဝဲဃိးလီၤထံၣ်ဃီန့ၣ်, ဟဲကစီၤပၤ, နပျဲၢ်နဘီၣ်တဂၤလိၣ်တဲနီတဂၤဘၣ်, ကၤလံၤဒၤသၣ်ဒီးယၤအံၤ အကဲယၤသူၣ်, ပှၤတဂၤအံၤ လၢညါခါလံ, ယမၤတန့ၢ်နီတဘျီဘၣ်. မ့မ့ၢ်လၢနတၢ်ကလုၢ်လီၤယၤဒီး မ့ၢ်ဘၣ်လဲၤမၤသံဒီးယၤဒံး ယသးတမုာ်တဝဲနီတစဲးဘၣ်, ယမ့ၢ်မၤသံဘၣ်ဝဲဘျီန့ၣ် ယသးကလီၤခုၣ်. တထံၣ်ဃီလီၤ ဝဲဆၢထၢၣ်တဲထံၣ်ဃီလီၤ. အါ ဂ့ၤဒိၣ်မး ပျဲၢ်ဧၢ တဲဝဲ, နၤဒုး နမ့ၢ်သးထီၣ်ကးလုာ်ဒၣ်သးမိၢ်န့ၣ်ဒုး ပှၤဂၤယဟ့ၣ်မၤသံဝဲ နၤလီၤ နဘၣ်လဲၤမၤသံ အံၤ နယၤသူးလၢ အဝဲနသးတမုာ်န့ၣ် ပှၤဂၤန့ၣ် ကးလုာ်ဒၣ်သးလီၤ လဲၤမၤသံဝဲ ပှၤကစီၤပၤနာ်အီၤက့ၤနၤ ကစီၤပၤန့ၣ် ဆိကမိၣ်အဝဲဒုးအသးထီၣ်တၢ်မိၢ်ဒုး အမ့ၢ်လဲၤမၤသံကးလုာ်ဒၣ်သးနာ်က့ၤဒုး အတအိၣ်ထီနီတစဲးလီၤဘၣ်မး တဘျီညါန့ၣ်န့ၣ် ကိးတဂ့ၤကစီၤပၤ ကိးတဂ့ၤကစီၤပၤ ကးလုာ်ဒၣ်သး ယကလဲၤမၤသံလၢယစုဝံၤဘျီန့ၣ် မ့ၢ်ဝံၤဘျီန့ၣ် ယဟဲက့ၤတုၤလၢနအိၣ်န့ၣ် ယကနဲၣ်ပျးဒ်သိးလၢအဝဲ သဲသ့ၣ်နီၤ ဒ်သိးလၢအဝဲသဲသ့ၣ်လၢထးနီၤ လၢယိၤဃီနီၤ လၢပှၤကညီပကစိာ်ကိးယၤ ယကိးတဘၣ်လီၤဘၣ်နီၤ ယဟဲက့ၤနဲၣ်ပျးနၤ ကမၤသးယဲတခဲကိးနီၤ ဟါ မ့မ့ၢ်ကန့ၣ် ကစီၤပၤတဲ တဲအါလၢဂ့ၤ ကိးထီၣ်ကွံာ် ပှၤတဂ့ၤဝဲယလဲၤမၤသံဝံၤဝဲ အဝဲန့ၣ် ယတဲဒ်သိးလၢ အဝဲအတကိးလၢအဲၣ်ဝဲကးလုာ်ဒၣ်သးတဂၤန့ၣ် တၢ်မ့ၢ်သးတဲတဲလဲၣ် ဆဲးထီၣ်သးသး ကိးထီၣ်ဟဲ မူထီၣ် လဲၤလီၤကလဲၤမၤသံ နသုတလိၣ်လဲၤနၢ်ဝဲ ယကလဲၤတဂၤလီၤတဲဝဲ ယကလဲၤမၤသံတဂၤလီၤ ပှၤဝဲ ယမ့ၢ်မၤသံဝဲလၢစုမးဘၣ်ယသးမုာ် အဝဲတဲယၤန့ၣ်နီၤ တထံၣ်ဃီဒီး အဝဲမူထီၣ်ထံၣ်ဃီန့ၣ် အဝဲလဲၤလီၤ ကၠီလၢဒီဖးထီတဘ့ၣ် မ့ၢ်ဝံၤလီၤလၢအတကိးလၢမုာ်ဒီးဝဲကျါန့ၣ်တဲဝဲ ဟဲ နသုလဲၤဃုယၤဆူၣ်နီတဒုတဲဝဲ လဲၤဃုယၤဆူၣ်နီတဒု လဲၤလီၤတုၤလၢတၢ်မၤသံလီၢ်ဘျီန့ၣ် အဝဲတဲအီၤ တကိးကးလုာ်ဒၣ်သးဧၢ တၢ်စံးကတိၤလၢယတဲလၢကစီၤပၤမဲာ်ညါ နလိၣ်ဆိကမိၣ်နီတမံၤ နၤယအဲၣ်ဘၣ်နၤဒိၣ်မး ယမ့ၢ်တတဲယၤန့ၣ် ကစီၤပၤန့ၣ်တနာ်အီၤယၤဘၣ်တဲဝဲ အဃိသတးန့ၣ် ယကမၤသံနၤန့ၣ် တမ့ၢ်ယမၤသံနၤဘၣ် ယကကဲန့ၢ်နၤတဲဝဲ နၤအံၤ ပှၤကညီတၢ်ကူၣ်ဘၣ်ကူၣ်သ့အိၣ်ဒီဂၤညါ ယသ့ၣ်ညါခိၣ်ဃိန့ၣ် နဘၣ်သံခီလီလီၤန့ၣ် နၤနတဲတၢ်တၢ်မ့ၢ်တၢ်တီ ယနာ်အီၤနၤ နဘၣ်သံခီလီခိၣ်ဃိန့ၣ် ပှၤတၢ်ကူၣ်ဘၣ်ကူၣ်သ့အိၣ်တဂၤအံၤ ယမ့ၢ်သးသံခီလီဧါ ယကကဲန့ၢ်နၤ ယတဲယကမၤသံနၤလီၤ စးထီၣ်မုၢ်နံၤမုၢ်တနံၤညါ ယကတဲနၤလီၤ ကွၢ်လၢနလဲၤဘၣ်န့ၣ် နလဲၤကွံာ်ဃီတဲဝဲ လဲၤမ့ၢ်ယံာ် လဲၤလၢယတနၢ်ဟူနၢ်ဃဲနၤနီတဘျီလၢၤဘၣ်န့ၣ် လဲၤအိၣ်မ့ၢ်ယံာ်တဲဝဲ တဘျီညါန့ၣ်န့ၣ် အဝဲတဲယၤန့ၣ်ဘျီဒီး ဒီးတကိးကဘါယၤဒၣ်န့ၣ် ဘၣ်တဲဝဲ ယတဲနၤန့ၣ်ကနၣ်ယၤ ဒီးကစီၤပၤမ့ၢ်သ့ၣ်ညါကမၤသံဖုးဝဲနၤဘၣ် အမ့ၢ်မၤသံယၤန့ၣ် တလိၣ်ဘၣ် နမ့ၢ်တသံဘၣ်န့ၣ်က့ ယလီၤကီက့ၤနၤ ပှၤကညီကဲတၢ်ကူၣ်ဘၣ်ကူၣ်သ့ဒိၣ်ခိၣ်ဃိန့ၣ် ယလီၤကီနၤ နစံၣ်ဒၣ်ဃီ စံၣ်ဃီ လဲၤမ့ၢ်ယံာ် ပှၤတကိးဧၢ နအဲၣ်ယၤဒိၣ်မး တၢ်ဘျုးဒိၣ်မးလီၤ မ့မ့ၢ်ကန့ၣ် နမ့ၢ်တဲယၤ ယကစံၣ်လီၤတဲဝဲ တဘျီညါကးလံကဒါသၣ်န့ၣ် စံၣ်ဝဲန့ၣ် ဝံၤဘျီလၢအလဲၤမၢဝဲပှၤညီလဲၤဃုန့ၣ် ဆူၣ်တဒုန့ၣ် ဟဲက့ၤကၠီၤတုၤဘျီန့ၣ် မၤသံဆူၣ်တဒုန့ၣ် ထးကျါ ဆူၣ်သံဘျီန့ၣ် မၤဝဲဒ်လဲၣ် ခွဲးမၢပှၤခွဲးသဲဖးဝံၤဘျီန့ၣ် မၤန့ၢ်ဝဲအသးန့ၣ် ပှၤလၢလီၤခီဖုဝံၤ မၤန့ၢ်အသးဘျီန့ၣ် က့ၤထီၣ်ကၠီၤဝဲ ကစီၤပၤ ကးလံာ်ဒၣ်သၣ်ယမၤသံဝံၤလံ ပှၤနမၤသံဝဲန့ၣ် အဂ့ၤကတၢၢ်လီၤ ပှၤကညီဝဲအံၤ အသးလိၤ အတလိၤတဘျၢန့ၣ် အသးလီၤဆွံသးအံၤ နကွၢ်လံ ကွၢ်လီၤခီပူၤအံၤ အဝဲကစီၤပၤအံၤ ပှၤကညီသးန့ၣ် အိၣ်ယဆွံသးဒီး ပှၤကညီသးန့ၣ် ဒ်သိးဘၣ်အံၤ အသးလီၤဆွံသးတဲဝဲ ကိးတဂ့ၤ ယမၤသံနၤလံ ပှၤဝဲန့ၣ် တအိၣ်လၢၤဘၣ် အလွဲလံ အမ့ၢ်ဧါ အဝဲပျဲၢ် မ့ၢ်ဝဲ မ့မ့ၢ်ယန့ၣ် ကစီၤပၤတဲ မ့မ့ၢ်ယန့ၣ် ကးလံာ်ဒၣ်သၣ်သံလံဘျီဒီး ဝံၤလံ မူဒါ ဘျီညါန့ၣ် အဝဲပှၤမၤသံတၢ်တဂၤန့ၣ် အဝဲပာ်လၢအခီၣ်ထံးနီၤ ကစီၤပၤခီၣ်ထံး ဘၣ်ဆၣ်လီၤ ဒ်သိးလၢအဝဲတၢ်ဒိတၢ်တဲာ်လၢယကတဲလီၤတၢ်တခါန့ၣ် တကတၢၢ်ဒံးဘၣ် ခါဆူညါန့ၣ်အိၣ်ဒံး ကးလံာ်ဒၣ်သၣ်န့ၣ်နီၤ အလဲၤဖဲလဲၣ်န့ၣ် ခဲအံၤအိၣ်ဒံးနီၤ တမူတကိး ဘၣ်ဆၣ်ဒီးအဝဲကးလံာ်ဒၣ်သၣ်န့ၣ် အလဲၤတုၤဖဲလဲၣ် အက့ၤဖဲလဲၣ် အမၤမတၤဒ်လဲၣ် လၢခံန့ၣ် တၢ်ဟဲကဲထီၣ်က့ၤသးကါလၢာ်န့ၣ် ယကတဲဘၣ်တမူတကိးလၢခံတဘျီလီၤနီၤ အတကတၢၢ်ဒံးဘၣ်နီၤ ဒ်သိးလၢကစီၤပၤ ထံၣ်တၢ်တခါတသ့ၣ်ညါဘၣ်န့ၣ် ကးလံာ်ဒၣ်သၣ်မ့ၢ်အိၣ်န့ၣ် အကသ့ၣ်ညါဝဲန့ၣ် အကအိၣ်ထီၣ်တထံၣ်ဒံးအခိၣ်ဃိန့ၣ် ယတတဲဒံးဘၣ် အိၣ်ခ့ တမူတကိးသ့ၣ်နီၤ တၢ်ခဲလၢာ်ယတဲလံလၢမုၢ်ကီၢ်လံနီၤ ပှၤကညီလၢပီၢ်ထံသ့န့ၣ် ကဘၣ်လီၤအုးသံလၢထံကျါ ပှၤကညီလၢသ့ဂုၢ်န့ၣ် ဂုၢ်က့ၢ်အ့ၣ်သံဝဲ ပှၤကညီလၢထီၣ်ဒၣ်တသ့န့ၣ် ကဘၣ်သံအကျိသၣ်ချံနီၤ ပှၤကညီလၢအဒွးတၢ်ဘၣ်န့ၣ် အကဘၣ်သံလၢအတၢ်ဒွးအခိၣ်ဃိလီၤ. အခိၣ်ဃိလီၤ တမုၢ်တကိးနီၤ, အဝဲန့ၣ် အသ့တၢ်ဝဲန့ၣ် ကဘၣ်သံတၢ်ဝဲန့ၣ်, သ့တၢ်ဝဲန့ၣ် ကဘၣ်သံတၢ်ဝဲန့ၣ် ထံဆးလၢတမုၢ်နီၤ. တၢ်မ့ၢ်သးဒ်သိးလၢအဝဲမၤသံကလံၤတၢ်သၣ်ဝံၤ ကလံၤတၢ်သၣ်စံၣ်ဝံၤန့ၣ် ပကမၤကတၢၢ်မီၢ်လီၤ. တမုၢ်တကိးလၢ မ့ၢ်မိၣ်သးကနၣ်လဲၣ်လီၤ အိၣ်ခိးကနၣ်လီၤနီတဝီလီၤနီၤ တမုၢ်တကိးနီၤ. ကဲ ပတတဲအါတဲထီၣ် တမုၢ်တကိးလၢ ကွၢ်ယတၢ်ဂီၤမူ တမုၢ်တကိးလၢဟ့ၣ်ဂံၢ်ဟ့ၣ်ဘါယၤ, တမုၢ်တကိးလၢအဲၣ်ဘၣ်ယၤ တဖုညါန့ၣ် ယစံးဘျုးစံးဖှိၣ်နသုတလၢာ်ကၠီနီၤ. ကဲ FC ကိးဂၤန့ၣ် နသုမၤသုအီၣ်အိၣ်ဆူၣ်ချ့ဂီၤတ့ၢ် bye bye.